ပှၤလၢကိးဂၤဒဲးလီၤ. အိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲး ဒီပုၢ်ဝဲၢ်လၢ Facebook ပူၤသ့ၣ်တဖၣ်ကိးဒံနီၢ်ဂၤဒဲး, တဂီၤညါအံၤ စီၤပီလဲၤလဲၤကတဲလီၤပၠးသုဒီး ကစံၣ်တဲၤတဲလီၤဒီး ယွၤကလုၢ်ကထါလၢအသီတဝီကဒီးန့ၣ်လီၤ. ဒီးတနံၤဒီးတနံၤ တသီဒီးသီ တနွံဒီးတနွံ ဒီးပအိၣ်ဒီးတၢ်စံၣ်တဲၤတဲလီၤယွၤကလုၢ်ကထါ, ဒ်သိးဒီးပကဲပှၤဟီၣ်ခိၣ်ဖိအံၤန့ၣ်န့ၣ် ပဘၣ်သန့ၤပသးလၢထူလၢယွၤလၢကစၢ်ယွၤန့ၣ်လီၤ. ဒီးပသန့ၤပသးလၢထူလၢယွၤလၢကစၢ်ယွၤ, ဒ်သိးဒီးကစၢ်ယွၤအဲၣ်ပှၤကွံပှၤဒီး မၢဝဲဒၣ်ဝံကွဲးန့ၢ်ပှၤလၢအကလုၢ်ကထါ, ဒ်သိးပှၤဟီၣ်ခိၣ်ဖိနၤယၤပဝဲသ့ၣ်တဖၣ်ကသ့ၣ်ညါဘၣ်အဂီၢ်လီၤ. အဃိသတးန့ၣ် တဂီၤညါအံၤဒုး ပကလဲၤဒီးလၢတၢ်စံၣ်တဲၤတဲလီၤကစၢ်ယွၤကလုၢ်ကထါလၢအသီတဝီကဒီး, အဃိသတးန့ၣ် မ်မုၢ်ဂၤဖါတံၢ် သရၣ်သမါ ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ ပကနၣ်သကိးယွၤကလုၢ်ကထါ, ဒီးမ့ၢ်ဂ့ၤလၢသုဂီၢ်ဒီးဟံးန့ၢ်, မ့ၢ်တဂ့ၤဘၣ်ဒီးတၢ်ဝဲ, မ့ၢ်ကမၣ်ဒီးဘှီဘၣ်, မ့ၢ်လီၤတဲာ်ဒီးထၢပှဲၤ, မ့ၢ်တၢ်ဃ့ဝံသးစူၤသုန့ၣ်လီၤ. ဒီးထီဘိထီဘိဒုး မ့ၢ်ချုးဆၢချုးကတီၢ်ဒုး ကအဲၣ်ဒိးတဲလီၤပၠးသုဘၣ်ဃးလၢယွၤကလုၢ်ကထါထီဘိလီၤ. ဒီးတဂီၤညါအံၤ ပကမၤလိတၢ်မၤလိ လံာ်ဒၤနံးယ့လးအဆၢဒိၣ် 2, ဒီးပကဘၣ်မၤလိတဘျုးသီညါ, အိၣ်ဖးအါညါ, ပကဘၣ်မၤလိ, ပကဘၣ်လဲၤတပတီၢ်တပတီၢ်ပတီၢ်လီၤ. ဒီးပမ့ၢ်တဲဒၣ်ရဲၣ်ဒီး ပတဲတလၢာ်ဘၣ်, ဖဲလံာ်ဒၤနံးယ့လးအဆၢဒိၣ် 2 န့ၣ်, အဃိသတးန့ၣ် ပကလဲၤအီၤတပတီၢ်တပတီၢ်, ပှၤလၢကနၣ်ဝဲမုာ်သ့ၣ်တဖၣ်ဒီး သုအိၣ်ခိးကနၣ်ဘၣ် တၢ်စံၣ်တဲၤတဲလီၤယွၤကလုၢ်ကထါဒီး ပာ်စ့ၢ်ကီးဝဲဒၣ်ဒီး တၢ်စံၣ်စိၤတဲစိၤစ့ၢ်ကီးလၢလံာ်စီဆှံပူၤလီၤနီၤ. ကဲ ပကကွၢ်လံာ်စီဆှံဖဲတဆၢဖိ, ဖဲဝံယၡါယၤအဆၢဒိၣ် 41 အဆၢဖိ 22, ဝံယၡါယၤအဆၢဒိၣ် 41 အဆၢဖိ 22, မ်အသုးဘူးအသးဒီး ဒုးနဲၣ်ပှၤလၢ တၢ်လၢအကအိၣ်ထီၣ်တက့ၢ်. တၢ်လၢအခီၣ်ထံးတဖၣ်န့ၣ် မ့ၢ်မနုၤမနုၤလဲၣ်န့ၣ် မ်အဒုးနဲၣ်တက့ၢ်. ဒီးပကတိၢ်န့ၢ်အီၤလၢပသးဒီးသ့ၣ်ညါအကတၢၢ်လီၤ. မ့တမ့ၢ်ဘၣ်ဒ်န့ၣ်ဒီး မ်အဒုးနၢ်ဟူပှၤလၢ တၢ်လၢအကကဲထီၣ်တဖၣ်န့ၣ်တက့ၢ်. နၤမ့ၢ်ဂ့ၤ, ယၤမ့ၢ်ဂ့ၤ, မတၤဂ့ၤ, မတၤဂ့ၤ, အဲၣ်ဒိးသ့ၣ်ညါတၢ်လၢအကမၤအသးဆူညါတဖၣ်, ဒ်သိးပကအိၣ်ကတဲာ်ကတီၤဆိပသးလၢတၢ်ကမၤအသးတဖၣ်အဂီၢ်လီၤ. ဒီးပှၤလၢအသ့ၣ်ညါတၢ်လၢအခီၣ်ထံးတုၤလၢအကတၢၢ်န့ၣ်မ့ၢ်ယွၤလီၤ. ဒီးတၢ်ကမၤအသးဆူညါတဖၣ် ဒ်သိးပကသ့ၣ်ညါန့ၣ် ယွၤဒုးနဲၣ်ဆိခီဖျိလၢဝံတဖၣ်အဃိ, ပတၢ်ဃုနၢ်ပၢၢ်ဝံအတၢ်ကတိၤဒီးဝံအတၢ်ကွဲးတဖၣ်လီၤ. ဒီပုၢ်ဝဲၢ်နီၤ, ဝံယၡါယၤအဆၢဒိၣ် 41 အဆၢဖိ 22 တဲဒၣ်, မ်ပကသုးဘူးပသးဒီးဒုးနဲၣ်ပှၤလၢတၢ်လၢကအိၣ်ထီၣ်တက့ၢ်. ဒီပုၢ်ဝဲၢ်သ့ၣ်ဧၢ, ပကဘၣ်သုးဘူးပသးဒီးယွၤ, ပကဘၣ်သန့ၤပသးဒီးယွၤ, ဒ်သိးဒီး အဝဲကဒုးနဲၣ်ပှၤလၢတၢ်လၢကအိၣ်ထီၣ်, တၢ်လၢကမၤအသးလၢ ခါဆူညါလၢကဟဲ, မုၢ်နံၤလၢကဟဲဒီးတၢ်ကမၤအသးသ့ၣ်တဖၣ်န့ၣ်န့ၣ်, ဒီးပကဘၣ် ပကသ့ၣ်ညါဘၣ်အီၤလီၤ. တၢ်လၢအခီၣ်ထံးန့ၣ် မ့ၢ်မနုၤမနုၤလဲၣ်, မ်အဒုးနဲၣ်တက့ၢ်. တၢ်လၢအခီၣ်ထံး စံးတၢ်န့ၣ်န့ၣ်, စးထီၣ်မ့ၢ်လိၣ်ကစၢ်ယွၤတ့လီၤတၢ်ဒီး တ့လီၤပှၤကညီ တ့လီၤဆၣ်ဖိကီၢ်ဖိ တ့လီၤတၢ်န့ၣ်, အတ့လီၤမနုၤမနုၤလဲၣ်, အမၤဝဲဒ်လဲၣ်ဒ်လဲၣ်, ဒီးကစၢ်ယွၤန့ၣ်တဲပှၤဒ်လဲၣ်န့ၣ်, ဒ်သိးလၢပကစၢ်ယွၤ ပကသ့ၣ်ညါဘၣ်ဒီးကစၢ်ယွၤကဒုးနဲၣ်ပှၤန့ၣ်န့ၣ်, ပကဘၣ်သန့ၤပသးစ့ၢ်ကီးလၢယွၤ ဒီးပကတိၢ်န့ၢ်အီၤလၢပသးဒီးသ့ၣ်ညါအကတၢၢ်လီၤ. ဒီးတၢ်လၢအခီၣ်ထံးန့ၣ်န့ၣ်, ယွၤတ့လီၤတၢ်ဒ်လဲၣ်, မၤဝဲဒ်လဲၣ်ဒီး တုၤမ့ၢ်လၢအကတၢၢ်လီၤန့ၣ်န့ၣ်န့ၣ်, တၢ်ကကဲထီၣ်သးဒ်လဲၣ်န့ၣ်န့ၣ်, ဒ်သိးလၢပကသ့ၣ်ညါဆိပာ်စၢၤန့ၣ်လီၤ. မ့တမ့ၢ်ဘၣ်ဒ်န့ၣ်ဒီး မ်အဒုးနၢ်ဟူပှၤလၢတၢ်လၢအကဟဲထီၣ်တဖၣ်န့ၣ်တက့ၢ်. ဒီးဒ်သိးဒီးပကနၢ်ဟူဘၣ်ယွၤကလုၢ်ကထါလၢ တၢ်လၢအကကဲထီၣ်သးသ့ၣ်တဖၣ်, တၢ်လၢအကဟဲထီၣ်သ့ၣ်တဖၣ်, တၢ်လၢအကမၤသးသ့ၣ်တဖၣ်န့ၣ်န့ၣ် ပကသ့ၣ်ညါဘၣ်အဂီၢ်လီၤ. ဆူညါတဖၣ် တဲဒၣ်ဒ်လဲၣ်န့ၣ်န့ၣ်, နၤမ့ၢ်ဂ့ၤ ယၤမ့ၢ်ဂ့ၤ မတၤဂ့ၤမတၤဂ့ၤ အဲၣ်ဒိးသ့ၣ်ညါတၢ်လၢအကမၤသးဆူညါတဖၣ်, ဒ်သိးပကအိၣ်ကတဲာ်ကတီၤ ဆိပသးလၢတၢ်ကမၤအသးတဖၣ်အဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, နၤမ့ၢ်ဂ့ၤ ယၤမ့ၢ်ဂ့ၤ မတဂၤဂ့ၤ မတဂၤဂ့ၤ, ဒ်သိးလၢ ပကအိၣ်ကတဲာ်ကတီၤဘၣ်ပသးလၢ တၢ်ကမၤသးဆူညါ, တၢ်ကကဲထီၣ်သးဆူညါ, ဒ်လဲၣ်ဒ်လဲၣ် တၢ်ကအိၣ်သးတၢ်ကမၤသးဒ်လဲၣ်, ဒ်သိးပကသ့ၣ်ညါဘၣ်အဂီၢ်န့ၣ်န့ၣ်, ဒ်သိးလၢ ပသုတလီၤထွံလီၤယွၤဒီး ပသုတတုၤလၢတၢ်ကီတၢ်ခဲတၢ်နးတၢ်ဖှီၣ်တဂ့ၤအဂီၢ်န့ၣ်န့ၣ်, ပကဘၣ်အိၣ်ကတဲာ်ကတီၤဘၣ်ဝဲဒၣ်ပသးလၢခါဆူညါအဂီၢ်န့ၣ်လီၤ. ဒီးပှၤလၢအသ့ၣ်ညါတၢ်လၢအခီၣ်ထံးတုၤလၢကတၢၢ်န့ၣ်မ့ၢ်ယွၤလီၤ. တၢ်လၢကစၢ်ယွၤန့ၣ်န့ၣ် မ့ၢ်ယွၤလၢအသ့ၣ်ညါတၢ်ခဲလၢာ်လီၤ. စးလၢအခီၣ်ထံး ဒီးတုၤလၢအကတၢၢ်န့ၣ်န့ၣ် ပှၤလၢအသ့ၣ်ညါတၢ်န့ၣ် မ့ၢ်ဒၣ်ကစၢ်ယွၤလီၤ. ဒီးတၢ်ကမၤသးဆူညါတဖၣ် ဒ်သိးပကသ့ၣ်ညါန့ၣ် ယွၤဒုးနဲၣ်ဆိခီဖျိလၢဝံတဖၣ်အဃိ ပတၢ်ဃုနၢ်ပၢၢ်ဝံတၢ်ကတိၤဒီးဝံအတၢ်ကွဲးတဖၣ်လီၤ. တၢ်လၢကမၤသးခါဆူညါဒီးမ့ၢ်ဂ့ၤ, လၢအပူၤကွံာ်မ့ၢ်ဂ့ၤ, ခါလၢကဟဲမ့ၢ်ဂ့ၤ, ကစၢ်ယွၤန့ၣ်န့ၣ် အဝဲတဲ ဟ့ၣ်ပလီၢ်ဘၣ်ဒၣ်လၢဝံ, ဒီးဝံန့ၣ်န့ၣ် ကွဲးနီၣ်ကွဲးဃါဝဲဒၣ် ဝံသ့ၣ်တဖၣ်န့ၣ်န့ၣ် တဲကျၢၤကဒါက့ၤဝဲဒၣ်ပဝဲ နၤယၤပဝဲသ့ၣ်တဖၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ်, ဒီးဒ်သိးဒီးပကသ့ၣ်ညါဘၣ် တၢ်လၢအကမၤသးလၢအပူၤကွံာ်မ့ၢ်ဂ့ၤ, ခါဆူညါလၢကဟဲမ့ၢ်ဂ့ၤ, တၢ်အိၣ်သးအကပၤကပၤကပၤမ့ၢ်ဂ့ၤန့ၣ်န့ၣ်, ပကဘၣ်ဃုသ့ၣ်ညါဒီးဖးဝဲဒၣ်ဝံအကလုၢ်ကထါသ့ၣ်တဖၣ် လၢအိၣ်လၢလံာ်စီဆှံပူၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ကဲ ပကကွၢ်ဝဲဖဲ တဂီၤညါအံၤန့ၣ် ပကမၤလိဝဲဒၣ် ပကလဲၤတပတီၢ်တပတီၢ်, ပကလဲၤဖဲလံာ်ဒၤနံးယ့လးအဆၢဒိၣ် 2 န့ၣ်န့ၣ်, အိၣ်ဖးညါ ပကလဲၤဝဲဒၣ် တပတီၢ်ဘၣ်တပတီၢ်လီၤ. ခါခါန့ၣ်န့ၣ်န့ၣ်လၢ အဝဲဝံဒၤနံးယ့လးအကွဲးတ့ၢ်ဘၣ်လၢအပူၤကွံာ် လၢလံာ်စီဆှံပူၤလၢဘၣ်ဃးလၢဝ့ၢ်ဘၤဘူလိၣ်အဂ့ၢ်နီၤ, ပကမၤလိဝဲဒၣ်ဝ့ၢ်ဘၤဘူလိၣ်အဂ့ၢ်, ဝ့ၢ်ဘၤဘူလိၣ်ဒီးပှၤကသ့ၣ်ညါဒီဒူၣ်လီၤ. ပှၤတနီၤနီၤန့ၣ်တသ့ၣ်ညါဘၣ်, တနီၤနီၤန့ၣ်ကသ့ၣ်ညါဝဲ, ဒီးပှၤလၢအဖးလံာ်စီဆှံဆူၣ်သ့ၣ်တဖၣ်ဒီး ကသ့ၣ်ညါဘၣ်ဝဲဒၣ်လီၤ. တၢ်လၢဝ့ၢ်ဘၤဘူလိၣ်န့ၣ်န့ၣ် မ့ၢ်ဝ့ၢ်ဒ်လဲၣ်တဖျၢၣ်လဲၣ်. တၢ်လၢဝ့ၢ်ဘၤဘူလိၣ်န့ၣ်န့ၣ် စီၤကပီၤလဲၣ်ကတဲပၠးသု, ပကမၤလိတၢထံၣ်န့ၣ်န့ၣ် မ့ၢ်ဒၣ် ဝ့ၢ်ဘၤဘူလိၣ်အတၢ်အိၣ်သးဒီးတၢ်မၤအသး, တၢထံၣ်န့ၣ်န့ၣ် ဝ့ၢ်ဘၤဘူလိၣ် တၢ်အိၣ်သးဒီးတၢ်မၤအသး တချုးခရံာ်အိၣ်ဖျဲၣ်အနံၣ် 600 အခါန့ၣ်န့ၣ် ပထံၣ်ဘၣ်လၢကီၢ်ဘၤဘူလိၣ်မ့ၢ်ကီၢ်တဘ့ၣ်လၢအဒိၣ်ကတၢၢ်လၢဟီၣ်ခိၣ်ချၢဒီး မ့ၢ်စ့ၢ်ကီးဝ့ၢ်တဖျၢၣ်လၢအမံၤဟူသၣ်ဖျါလၢဟီၣ်ခိၣ်ချၢဒီး မ့ၢ်စ့ၢ်ကီးဝ့ၢ်, ဒီးမ့ၢ်စ့ၢ်ကီးဝ့ၢ်တဖျၢၣ်လၢအလီၤကမၢကမၣ်ဒိၣ်မးလီၤ. ဝ့ၢ်န့ၣ်ဘၣ်တၢ်တ့ဘၣ်တၢ်သူၣ်ထီၣ်အီၤလၢစီၤပၤနဘူၤကၤန့စၢ်လီၤ. ကဲ, ဒီပုၢ်ဝဲၢ်သးဘိလၢယအဲၣ်သ့ၣ်, တၢ်လၢဝ့ၢ်ဘၤဘူလိၣ်န့ၣ်န့ၣ် တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဒံးဘၣ်အနံၣ် 600, တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဒံးဘၣ်အနံၣ် 600 အခါန့ၣ်န့ၣ် ဝ့ၢ်ဘၤဘူလိၣ်န့ၣ်န့ၣ် မ့ၢ်ဝ့ၢ်တဖျၢၣ်လၢအဖးဒိၣ်ကံ, ဒီးဝ့ၢ်တဖျၢၣ်လၢအဃံလၤ, ဝ့ၢ်တဖျၢၣ်လၢအလီၤကမၢကမၣ်, ဒီးမ့ၢ်ဝ့ၢ်တဖျၢၣ်လၢအဒိၣ်ကတၢၢ်လၢဟီၣ်ခိၣ်ချၢ, ဒီးအမံၤဟူသၣ်ဖျါလၢဟီၣ်ခိၣ်ချၢလီၤ. မ့ၢ်လီၤန့ၣ်န့ၣ် ဝ့ၢ်ဝဲအံၤန့ၣ်န့ၣ် မတၤတဂၤတ့ထီၣ်အီၤလဲၣ်, မတၤတဂၤသူၣ်ထီၣ် မတၤတဂၤတ့ထီၣ်ဘှီထီၣ်အီၤလဲၣ်န့ၣ်န့ၣ် မ့ၢ်ဝဲဒၣ် စီၤပၤနဘူၤကၤန့စၢ်လီၤ. အဝဲန့ၣ်မ့ၢ်ဝဲဒၣ် စီၤပၤနဘူၤကၤန့စၢ် တ့ထီၣ်ဝဲဒၣ် ဝ့ၢ်လၢကိးဝဲဒၣ် ဘၤဘူလိၣ်န့ၣ်လီၤ. အဝဲန့ၣ် နီၣ်ဂံၢ်တၢတပတီၢ်, ကဲပကလဲၤဒီးလၢခံပတီၢ်တပတီၢ်လီၤ. ဝ့ၢ်လီၤကမၢကမၣ်အတၢ်ဃုသ့ၣ်ညါ, ဝ့ၢ်တဖျၢၣ်အံၤန့ၣ်န့ၣ် တၢ်လၢဝ့ၢ်ဘၤဘူလိၣ်အံၤန့ၣ်န့ၣ် မ့ၢ်ဝ့ၢ်တဖျၢၣ်လၢအလီၤကမၢကမၣ်ဒိၣ်မး, လၢမုၢ်မဆါတနံၤညါအံၤန့ၣ် ပှၤစဲအ့ၣ်ဖိသ့ၣ်တဖၣ် အတၢ်ဃုသ့ၣ်ညါကွၢ်ဝဲဒၣ်န့ၣ် လီၤလးဘၣ်သု, ဒီးပှၤတ့ဝဲဒၣ် ပှၤကူၣ်ဘၣ်ကူၣ်သ့လၢအတ့ထီၣ်ဝဲဒၣ်ဝ့ၢ်ဘၤဘူလိၣ်အံၤန့ၣ်န့ၣ် ကစၢ်ယွၤဟ့ၣ်အသုတၢ်စိတၢ်ကမီၤ ဒီးတၢ်သ့ၣ်ညါနၢ်ပၢၢ်ဖးဒိၣ်ညါ ပတီၢ်ထီနီၣ်ဝဲဒီး မုၢ်မဆါတနံၤညါဒီး ကဲတဲဝဲဒၣ် ဝ့ၢ်ဘၤဘူလိၣ်န့ၣ်န့ၣ် အိၣ်တယံာ်တဘူးဘၣ်ဒီး တၢးဘၤဘ့လးဒီးသဝီဟ့းဒ့ၣ်, ဒီးဝ့ၢ်ဒီတဝ့ၢ်န့ၣ်န့ၣ် ပကသ့ၣ်ညါဘၣ်ဖဲအံၤန့ၣ်န့ၣ် တ တၢ်လၢဝ့ၢ်ဘၤဘူလိၣ်န့ၣ်န့ၣ် အိၣ်ဘူးဒၣ်ဒီး ဝ့ၢ်မတၤဒ်လဲၣ်န့ၣ်န့ၣ် အိၣ်ဘူးဒၣ်ဒီးဝ့ၢ်တၢဘၤဘ့လး တၢဘၤဘ့လးန့ၣ် သုကနၢ်ဟူဘၣ်လီၤ ဒီပုၢ်ဝဲၢ်သ့ၣ်, လၢဟီၣ်ခိၣ်ဒီတဖျၢၣ်ထံလုၢ်ဘၢတၢ်အခါန့ၣ်, ပှၤလၢအပူၤဖျဲးဒၣ်န့ၣ် စီၤနိအၤဒီးအဖိမုၣ်ဖိခွါ ဃိးဂၤလီၤ. ပှၤအဂၤန့ၣ် ပှၤသံလၢကၠီပျီ, ဖဲစီၤနိအၤ ဒီးဟံၣ်ဖိဃီဖိပူၤဖျဲးဝဲဆၢကတီၢ်န့ၣ်န့ၣ်, အဝဲစံၣ်လီၤလၢကဘီပူၤဘျီန့ၣ်န့ၣ် ဝဲ လဲၤတ့ထီၣ်ဝဲဒၣ်တၢးတဖျၢၣ်, စီၤနိအၤသ့ၣ် အဒံၣ်အဖိအဖိအလံၤသ့ၣ်တဖၣ်န့ၣ်န့ၣ် သူၣ်ထီၣ်ဝဲဒၣ်တၢးတဖျၢၣ်လၢကိးဒၣ်လၢ တၢးဘၤဘ့လး, လၢအထီဘိကတုၤထီၣ်လၢမူခိၣ်န့ၣ်, လၢခံလီၤန့ၣ် ယွၤမၤလီၤပှီၢ်ဝဲဒၣ်, ဒီးပှၤကညီန့ၣ်လၢညါန့ၣ်န့ၣ်န့ၣ် အကတိၤတၢ်အကတိၤန့ၣ်န့ၣ် တခါဃီလီၤ. တုၤမ့ၢ်လၢတၢးဘၤဘ့လးလီၤပှီၢ်ဘျီန့ၣ် ယွၤန့ၣ် မၤလီၤပြံလီၤပြါတၢ်, စီၤနိအၤအဒံၣ်အဖိအဖိလံၤသ့ၣ်တဖၣ်န့ၣ် ကတဲက့ၤတၢ်လၢ တလၢၤတနီၤ ပယီၤတနီၤ တီသူတနီၤ ပိၢ်တနီၤ ကၠီတနီၤ ကီၤလၤတနီၤ ကီၤလၤသူတနီၤ ကီၤလၤဝါတနီၤ တရူးတနီၤ ကပၤတနီၤ ခိရံယါတနီၤ, ဒီးကစၢ်ယွၤန့ၣ် မၤလီၤဖးဝဲဒၣ်ကလုာ်ဒူၣ် ဖဲတၢးဘၤဘ့လးန့ၣ်လီၤ. တၢ်လၢဝ့ၢ်ဘၤဘူလိၣ်န့ၣ်န့ၣ် အိၣ်ဘူးဒၣ်ဒီးတၢးဘၤဘ့လး ဒီးသဝီဟ့းဒ့ၣ်န့ၣ်လီၤ ဒီပုၢ်ဝဲၢ်သ့ၣ်နီၤ, သဝီဟ့းဒ့ၣ်. ဒီးဖဲန့ၣ်ဆၢကတီၢ်န့ၣ်န့ၣ်န့ၣ် ပကက့ၤကွၢ်ဝဲဒၣ်ဒီး တၢ်လၢဝ့ၢ်ဒီတဝ့ၢ်န့ၣ်န့ၣ် အကစီၤအိၣ်ဝဲဒၣ် အမံၤလၤ 60 ဒၣ်. တၢ်လၢဝ့ၢ်ဘၤဘူလိၣ်န့ၣ်န့ၣ်န့ၣ် ဝ့ၢ်ဒီတဝ့ၢ်န့ၣ်နီၤ, ဝ့ၢ်ဖးဒိၣ်ဒီတဝ့ၢ်န့ၣ် အကစီၤန့ၣ် အကစီၤထီၣ်ယါန့ၣ်န့ၣ် အကစီၤဖးထီညါ, အကစီၤ အကစီၤအိၣ်ဝဲဒၣ်အမံၤလၤ 60. တၢ်လၢတၢ်မံၤလၤ 60 န့ၣ် တၢ်တစှၤဘၣ် ဒီပုၢ်ဝဲၢ်သ့ၣ်နီၤ, တဘိဘၣ်. တၢ်လၢ တမံၤလၤတမံၤလၤန့ၣ်န့ၣ် ကလီၤဝါကိးလၢ တမံၤ ဝါမံၤ, တမံၤတမံၤန့ၣ်န့ၣ် အယံၤနီၣ်မ့ၢ်န့ၣ် 1 kilometer ဒဲး, 1 kilometer န့ၣ်ဖုၣ်ဒဲး တမံၤတမံၤန့ၣ် ဖးထီညါ. အဃိသတးန့ၣ်န့ၣ်န့ၣ် အဝဲအကထီန့ၣ်န့ၣ် အိၣ်ဝဲဒၣ် အမံၤ 60 တဲဝဲဒၣ်. အခီပညီန့ၣ်မ့ၢ်ဝဲဒၣ် ဝ့ၢ်တကပၤတကပၤန့ၣ် အိၣ်ဝဲ 15 မံၤလၤလီၤ. ဘၣ်ဆၣ်သနာ်က့န့ၣ် ဝ့ၢ်န့ၣ်န့ၣ် အိၣ်ဒၣ်န့ၣ်န့ၣ် တပၤတပၤတပၤပၤတပၤသူၣ်ထီၣ်ဝဲဒၣ်န့ၣ် တကပၤဒီးတကပၤန့ၣ်န့ၣ် အယံၤန့ၣ်အိၣ်ဝဲဒၣ် 15 မံၤလၤ, 15 မံၤလၤ 15 မံၤန့ၣ်န့ၣ်န့ၣ် ဖးယံၤညါ ဒီပုၢ်ဝဲၢ်သ့ၣ်, ဖးယံၤညါ, တမံၤတမံၤန့ၣ် 15 မံၤန့ၣ်တဘိဘၣ်. ဝ့ၢ်အခိၣ်ဒူအထီအိၣ်ဝဲဒၣ် သၢပ့ၣ်, ဝ့ၢ်န့ၣ်န့ၣ် ဘၣ်တၢ်တ့အီၤန့ၣ် အိၣ်ဒီးအခိၣ်ဒူစ့ၢ်ကီးလီၤ ဒီပုၢ်ဝဲၢ်သ့ၣ်နီၤ. ဝ့ၢ်န့ၣ်န့ၣ် ဖဲအခိၣ်ဒူယိယိန့ၣ်န့ၣ် ဘၣ်တၢ်တ့ထီၣ်ဖဲအခိၣ်ဒူန့ၣ်န့ၣ် အိၣ်ဝဲဒၣ် သၢပ့ၣ် အထီန့ၣ်အိၣ်ဒၣ် အထီန့ၣ်အိၣ်ဝဲဒၣ် သၢပ့ၣ်, ဒီးဝ့ၢ်ခိၣ်ဒူအတီၢ်တခီန့ၣ်မ့ၢ်ဒၣ်အပ့ၣ် 80 မ့ၢ်ကီးန့ၣ် အထီန့ၣ်န့ၣ် sorry နီၤ, ဝ့ၢ်ခိၣ်ဒူအထီန့ၣ် sorry, အဝဲန့ၣ်အပ့ၣ် 300 sorry နီၤ, အဝဲန့ၣ်န့ၣ်န့ၣ် ဝ့ၢ်ခိၣ်ဒူန့ၣ်န့ၣ်န့ၣ် ဝ့ၢ်ခိၣ်ဒူအထီန့ၣ်န့ၣ် မ့ၢ်ဝဲဒၣ်အပ့ၣ် 300, ဒီးအတီၢ်တခီန့ၣ်မ့ၢ်ဒၣ် 80 ဝ့ၢ်တၢ်လၢဝ့ၢ်ဘၤဘူလိၣ်န့ၣ်န့ၣ်န့ၣ် အဝဲတ့ထီၣ်ဒၣ်န့ၣ် ဖးဂ့ၤညါ, အဝဲအထီန့ၣ်န့ၣ် အခိၣ်ဒူန့ၣ်န့ၣ် အလဲၤအထီန့ၣ်န့ၣ်န့ၣ် အလဲၤယါန့ၣ်န့ၣ် အပ့ၣ် 300, ဒီးအတီၢ်နီၤ sorry အထီန့ၣ် 300, ဒီးအတီၢ်တခီန့ၣ်န့ၣ် မ့ၢ်ဒၣ် 80, အပ့ၣ် 80 န့ၣ်န့ၣ် ဖးတီၢ်ညါ, ဒီးဝ့ၢ်အယီၢ်တခီအိၣ်ဝဲဒၣ် 35 ပ့ၣ်လီၤ. ဝ့ၢ်န့ၣ်န့ၣ်န့ၣ် လၢအဝဲလီၤယီၢ်လၢ တၢ်ဖီလာ်တခီန့ၣ်န့ၣ်, လၢတၢ်ဖီလာ်လၢလီၤလၢဟီၣ်ခိၣ်ဖီလာ်တခီလၢတၢ်ဖီလာ်န့ၣ်န့ၣ် မ့ၢ်ဝဲဒၣ် 35 ပ့ၣ်. ဝ့ၢ်အခိၣ်ဒူဒီးဝ့ၢ်ဒီတဖျၢၣ် ဘၣ်တၢ်မၤအီၤလၢလၢၢ်ဘ့ၣ်ဘၣ်ကိးဒၣ်လၢအိၣ်ခဲ မ့ၢ်ဒၣ်တပ့ၣ်ဒီးအကဝီၤဒီးအတီၢ်မ့ၢ်ဝဲဒၣ် လွံၢ်စုမုၢ်ဒိၣ်နီၤ. ဘၣ်အဝဲန့ၣ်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  ဝ့ၢ်အခိၣ်ဒူဒီတဖျၢၣ်န့ၣ် ဘၣ်တၢ်မၤအီၤလၢအိၣ်ခဲတဲဝဲဒၣ်. ဝ့ၢ်ခိၣ်ဒူဒီတဖျၢၣ်န့ၣ်, ဝ့ၢ်ခိၣ်ဒူဒီတဖျၢၣ်န့ၣ် ဘၣ်တၢ်မၤအီၤလၢအိၣ်ခဲ အတီၢ်န့ၣ်မ့ၢ်ဝဲဒၣ်တပ့ၣ်ဒီးလွံၢ်စုမုၢ်ဒိၣ်, တပ့ၣ်ဒီးလွံၢ်စုမုၢ်ဒိၣ် ဖးဒိၣ်ညါ. အဃိသတးန့ၣ် ဝ့ၢ်အခိၣ်ဒူဒီးဝ့ၢ်အမိၢ်ပှၢ်အစီၤစုၤန့ၣ်မ့ၢ်ဝဲဒၣ် လွံၢ်ပူတပူမံၤလၤ အဝဲန့ၣ်န့ၣ် ဝ့ၢ်န့ၣ်န့ၣ် အိၣ်ဖဲအံၤ, အခိၣ်ဒူန့ၣ်အိၣ်ဝဲဒၣ်ဖဲအံၤ, ဝ့ၢ်အခိၣ်ဒူဒီးဝ့ၢ်အမိၢ်ပှၢ်န့ၣ်န့ၣ် အစီၤစုၤန့ၣ် ယံၤဝဲဒၣ် လွံၢ်ပူတပူဒီး လွံၢ်ပူတပူမံၤလၤ, ဖးယံၤကံညါ, တမံၤလၤတမံၤလၤန့ၣ် ဖးယံၤညါ, အဃိန့ၣ် မ့ၢ်ဒၣ်လွံၢ်ပူတပူမံၤလၤ ဒီးဝ့ၢ်ခိၣ်ဒူအချၢလွံၢ်ကပၤလၢာ် အိၣ်ဝဲဒီးထံကျိဖးလဲၢ်ဖးယီၢ်လီၤ. ဝ့ၢ်ခိၣ်ဒူန့ၣ်န့ၣ် အိၣ်ဒၣ်လွံၢ်ကပၤ, အဝ့ၢ်န့ၣ်တ့ထီၣ်ဒၣ်လွံၢ်ကပၤ, လွံၢ်ကပၤလၢန့ၣ်န့ၣ် အိၣ်ဒၣ်ဒီး အဝဲအချၢန့ၣ်န့ၣ် အိၣ်ဒၣ်ဒီးထံကျိဖးဒိၣ် ဒီးထံကျိဖးယီၤန့ၣ်လီၤ. လၢဝ့ၢ်ခိၣ်ဒူဖီခိၣ်န့ၣ် အိၣ်စ့ၢ်ကီးဝဲဒီး သုးဖိကွၢ်ဆူၣ်တၢ်အလီၢ် 250, ဝ့ၢ်ဘၤဘူလိၣ်အခိၣ်ဒူန့ၣ်န့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးပှၤသုးဖိအိၣ်ဒၣ်လၢဝ့ၢ်ခိၣ်ဒူ ခိးကွၢ်ဆူၣ်တၢ်ဒုၣ်ဒါကဟဲလီၤန့ၣ်န့ၣ်, အိၣ်ဝဲတတီၤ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 န့ၣ် အိၣ်ဒၣ် 250, ဒီးဝ့ၢ်ခိၣ်ဒူလွံၢ်ကပၤလၢအိၣ်ဝဲဒီးအတြဲၤတိၢ် 100, ဝ့ၢ်ခိၣ်ဒူန့ၣ်န့ၣ် အိၣ်ဝဲဒၣ်လွံၢ်ကပၤ တကပၤတကပၤတကပၤန့ၣ်န့ၣ် အတြဲၤန့ၣ်န့ၣ် ဘၣ်တၢ်တ့အီၤလၢတိၢ်ဘီန့ၣ်န့ၣ်န့ၣ် အိၣ်ဝဲဒၣ်အဘ့ၣ် 100, ဒီးလၢပှၤကဟးထီၣ်လၢဝ့ၢ်ချၢအဂီၢ်လီၤ. လၢပှၤကဟးထီၣ်ဝ့ၢ်ချၢအဂီၢ်န့ၣ်န့ၣ် ဖဲဝ့ၢ်ခိၣ်ဒူလွံၢ်ကပၤန့ၣ်န့ၣ် တြဲၤလၢတိၢ်ဘီန့ၣ်အိၣ်ဝဲဒၣ် 100 လၢပှၤကဟးထီၣ်ဝ့ၢ်ချၢအဂီၢ်လီၤ. အခီပညီန့ၣ်န့ၣ် ဝ့ၢ်ခိၣ်ဒူတကပၤဒီး တကပၤတကပၤန့ၣ် ကျဲးစၢးဒ်ပစံးတၢ်အသိး ပှၤကဟးထီၣ်လၢဝ့ၢ်ချၢအဂီၢ်အိၣ်ဝဲ 25 ပူၤလီၤ. မ့ၢ်ကီၢ်န့ၣ်န့ၣ် မ့ၢ်ကီၢ်န့ၣ်န့ၣ် ပဲတြီ, မ့ၢ်ကီၢ်န့ၣ်န့ၣ် တဲဒၣ်လၢ ပဲတြီလၢပှၤတ့လၢတိၢ်န့ၣ်န့ၣ် အိၣ်ဝဲဒၣ် တြဲၤန့ၣ်အိၣ်ဝဲဒၣ် 100, မ့ၢ်လီၤန့ၣ်န့ၣ် လၢပဲတြီလၢပှၤကဟး ကျဲပူၤလၢပှၤဟးထီၣ်လၢဝ့ၢ်အချၢဃံ ပှၤအိၣ်လၢဝ့ၢ်အကိပူၤဒီး ပှၤကဟးထီၣ်လၢဝ့ၢ်ချၢဃံန့ၣ်န့ၣ် ကျဲန့ၣ်အိၣ်ဝဲဒၣ် 25 ပူၤတဲဝဲ. မ့ၢ်လီၤန့ၣ်န့ၣ်န့ၣ် လၢဝ့ၢ်ဖးဒိၣ်တဖျၢၣ်အံၤအခၢၣ်သးန့ၣ်န့ၣ် ထံကျိဖးဒိၣ်လၢလံာ်စီဆှံကိးလၢ ဖရးသးန့ၣ် ယွၤလီၤဝဲလၢမုၢ်ထီၣ်ဆူမုၢ်နုာ်, ဒီးထံကျိခံကပၤလၢဘၣ်တၢ်ဒုးတံၢ်ဃာ်အီၤလၢ အူခဲဒီးကျဲးစၢးအိၣ်ဝဲ 25 ခါလၢ ပှၤကလဲၤနုာ်ဆူထံကျိဖးဒိၣ်န့ၣ်လီၤ. ဖဲဝ့ၢ်ဘၤဘူလိၣ်အခၢၣ်သးန့ၣ်န့ၣ်, ဖဲဝ့ၢ်ဘၤဘူလိၣ်အခၢၣ်သးန့ၣ်န့ၣ် ထံကျိန့ၣ်န့ၣ် အိၣ်ဒၣ်ထံကျိဖးဒိၣ်တဘိ, ထံကျိဖးဒိၣ်တဘိန့ၣ်န့ၣ်န့ၣ် ယွၤလီၤဒၣ်ဖဲ ဝ့ၢ်ဘၤဘူလိၣ်အခၢၣ်သးန့ၣ်န့ၣ်န့ၣ် ထံကျိန့ၣ်န့ၣ် လံာ်စီဆှံဝံၤန့ၣ်န့ၣ် ဘၣ်တၢ်ကိးလၢ ထံကျိဖရးသး ဒီးထံကျိဖရးသးန့ၣ်န့ၣ် ယွၤလီၤ စးထီၣ်လၢမုၢ်ထီၣ်န့ၣ်န့ၣ် ယွၤလီၤဝဲဒၣ်ဆူမုၢ်နုာ်တကပၤလီၤ. ဒီးထံကျိဖရးသးတဘိန့ၣ်န့ၣ်န့ၣ် အကပၤယၢ်ပာ်ယၢ်ပာ်န့ၣ်န့ၣ် ဘၣ်တၢ်ဒုးတံၢ်ဃာ်အီၤလၢအိၣ်ခဲ မ့ၢ်လီၤန့ၣ်န့ၣ်န့ၣ် ခံကပၤလၢာ်လီၤ. ဒီးဖဲထံကျိ ပှၤအိၣ်လၢဝ့ၢ်ပူၤဒီး ပှၤကလဲၤဟးလီၤ ပှၤကလဲၤစံၣ်လီၤလၢထံကျိအပူၤ, ပှၤကလဲၤဟးလၢထံကျိပူၤန့ၣ်န့ၣ် အဝဲန့ၣ် ကျဲနုာ်လီၤ ကျဲဟးထီၣ်န့ၣ် အိၣ်ဝဲဒၣ် 25 ဘိ, 25 ခါ လၢပှၤကလဲၤနုာ်လီၤလၢထံကျိပူၤအဂီၢ်လီၤ. အဝဲန့ၣ်န့ၣ် ဝ့ၢ်ဘၤဘူလိၣ်န့ၣ်န့ၣ် ဒီပုၢ်ဝဲၢ်ကိးဂၤ ပှၤတနီၤနီၤအဖးဘၣ်လံာ်စီဆှံ အသ့ၣ်ညါဝဲဒၣ်ဝ့ၢ်ဘၤဘူလိၣ်အဂ့ၢ်အကျိၤ, နၢ်ဟူဘၣ်ဝဲလၢလံာ်စီဆှံပူၤ ဘၣ်ဆၣ်သနာ်က့ ဝ့ၢ်ဘၤဘူလိၣ်န့ၣ်န့ၣ် အထီထဲလဲၣ် အလဲၢ်ထဲလဲၣ် အကနူၤထဲလဲၣ် အတီၢ်ထဲလဲၣ် ဒီးသုတသ့ၣ်ညါဘၣ်. ဒီးပဘၣ်က့ၤကွၢ်ဒၣ်လၢတၢ်စံၣ်စိၤတဲစိၤအပူၤ, ပမ့ၢ်တက့ၤကွၢ်လၢတၢ်စံၣ်စိၤတဲစိၤအပူၤ လီၤတံၢ်လီၤဆဲးဘၣ်န့ၣ်န့ၣ် မတဂၤမးတသ့ၣ်ညါဘၣ်. အဃိသတးန့ၣ် အိၣ်ဒီးတၢ်စံၣ်စိၤတဲစိၤခဲလၢာ်လီၤ ဒီပုၢ်ဝဲၢ်သ့ၣ်. အဃိသတးန့ၣ်န့ၣ်န့ၣ် ကဲ တၢ်လၢဝ့ၢ်ဘၤဘူလိၣ်န့ၣ်န့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီး ထံအတိၤဖးဒိၣ်တဘိနီၤ, တိၤဖးဒိၣ်အိၣ်ဝဲတဘိ, အထီမ့ၢ်ဝဲဒၣ် 2100 မံလး, ဒီးအလဲၢ်မ့ၢ်ဒၣ်အပ့ၢ် 40. ဖဲ ဝ့ၢ်ဘၤဘူလိၣ်န့ၣ်န့ၣ် အိၣ်ဒၣ်ဒီးထံကျိဖရးသး မ့ၢ်ဂီၢ်န့ၣ် အိၣ်စ့ၢ်ကီးဝဲဒၣ်ဒီးတိၤဖးဒိၣ်တဘိတဲဝဲ. တိၤဖးဒိၣ်တဘိန့ၣ်န့ၣ် အလဲၢ်အထီန့ၣ်န့ၣ် မ့ၢ်ဝဲဒၣ် အမံၤန့ၣ်န့ၣ် 2100 မံၤ, 2100 မံၤတတဝး, ပကတဲမး အမံၤတတဝး. မ့ၢ်လီၤန့ၣ်န့ၣ်န့ၣ် ထံအတိၤဝဲန့ၣ်န့ၣ် အလဲၢ်န့ၣ် မ့ၢ်ဒၣ်အပ့ၢ် 40. မ့ၢ်လီၤန့ၣ်န့ၣ် လၢပှၤခီဂာ်ထံကျိန့ၣ်နီၤ, လၢမုၢ်နၤခီဒ်သိးတၢ်လဲၤတၢ်က့ၤ သူတအိၣ်တဂ့ၤဒီး လၢတိၤအခၢၣ်သးန့ၣ် ဘၣ်တၢ်ဒါလီၤအီၤလၢသ့ၣ်ဘၣ်ဖးလဲၢ်, ဒီးဖးထီလၢပှၤကချံးထီၣ်ချံးလီၤအီၤအိၣ်ဝဲတတီၤစ့ၢ်ကီးန့ၣ်လီၤ. ဖဲတိၤဖးဒိၣ်တဘိန့ၣ်န့ၣ်န့ၣ် အခၢၣ်သးန့ၣ်န့ၣ်န့ၣ် ဘၣ်တၢ်တ့အီၤလၢသ့ၣ်ဘၣ် တုၤလၢမုၢ်မ့ၢ်နၤ မုၢ်မ့ၢ်ဟါလံဘျီန့ၣ် ဒ်သိးပှၤသုတလဲၤလၢတိၤဖၢခိၣ်တဂ့ၤ, ပှၤလဲၤလၢထီၣ်လ့လိာ်သုတန့ၢ်တဂ့ၤအဂီၢ်န့ၣ်န့ၣ် အသ့ၣ်ဘၣ်ခါန့ၣ်န့ၣ် ချံးထီၣ်ဝဲဒၣ်, ဒီးမုၢ်မ့ၢ်ဝါလီၤန့ၣ်န့ၣ် အဝဲက့ၤအိးထီၣ်ဝဲဒၣ်, တ့ဒၣ်န့ၣ် လီၤကမၢကမၣ်ဒိၣ်မး ဒီပုၢ်ဝဲၢ်သ့ၣ်. ဒီးဖဲန့ၣ်စ့ၢ်ကီးန့ၣ်န့ၣ်န့ၣ် လၢဝ့ၢ်ဖးဒိၣ်အပူၤန့ၣ် စီၤပၤနဘူၤကၤန့စၢ် ဘှီထီၣ်ဝဲဖီကရၢၢ်ဖးဒိၣ်တဖျၢၣ် လၢနီၢ်ပၤမုၣ် မံဒံယၤအဂီၢ်လီၤ. ဖဲဝ့ၢ်ဘၤဘူလိၣ်အပူၤန့ၣ်န့ၣ် အိၣ်စ့ၢ်ကီးဒၣ်ဒီးဖီကရၢၢ်ဖိလၢအဃံလၤ, ဖီကရၢၢ်ဖိလၢအဃံလၤအိၣ်ဒၣ်ဖဲန့ၣ်န့ၣ်တဖျၢၣ်, အဝဲန့ၣ်န့ၣ်မ့ၢ်ဝဲဒၣ်စီၤပၤနဘူၤကၤန့စၢ်တ့ထီၣ်န့ၢ်ဝဲဒၣ်လၢ နီၢ်ပၤမုၣ်မံဒံယၤအဂီၢ်လီၤ. နီၢ်ပၤမုၣ်မံဒံယၤန့ၣ်န့ၣ် မ့ၢ်နီၢ်ပၤမုၣ်ဖိလၢအဒိၣ်တၢ်ဂ့ၤဒီးအဃံလၤ, ဒီးစီၤပၤနဘူၤကၤန့စၢ်ထံၣ်အီၤဒီးအဲၣ်ဘၣ်အီၤ, ဒီးသူၣ်လီသးကွံအီၤ, ဒီးစီၤပၤနဘူၤကၤန့စၢ်န့ၣ် သးအုးဝဲဒၣ်လၢ နီၢ်ပၤမုၣ်မံဒံယၤန့ၣ်န့ၣ် ကက့ၤန့ၢ်အီၤဆူအထံအကီၢ်အဃိသတးဒီး အဝဲမၤမုာ်ဝဲဒၣ်နီၢ်ပၤမုၣ်မံဒံယၤအသးလၢ တ့ထီၣ်န့ၢ်ဒၣ်ဖီကရၢၢ်ဖိလၢအဃံဃံလၤလၤန့ၣ်လီၤ. ဖီကရၢၢ်အံၤတမ့ၢ်တၢ်ဘှီအီၤလၢဟီၣ်ခိၣ်အဖီခိၣ်ဘၣ် တဲဝဲဒၣ်, ဘၣ်တၢ်ဘှီအီၤလၢတၢ်ဖးဖီ, ဒီးအိၣ်သၢကထၢ, ဒီးတကထၢတကထၢန့ၣ် လဲၢ်ဝဲအပ့ၢ် 400 လီၤ. ဒီပုၢ်ဝဲၢ်သ့ၣ်ဧၢ, စီၤပၤနဘူၤကၤန့စၢ်န့ၣ်န့ၣ် ဘှီထီၣ်န့ၢ်ဝဲဒၣ်နီၢ်ပၤမုၣ်မံဒံယၤ အဖီကရၢၢ်န့ၣ်န့ၣ်, ဖီကရၢၢ်န့ၣ် တမ့ၢ်လၢတၢ်တ့ထီၣ်အီၤဒ်သိးလၢ အဝဲမီၤဆံၣ်သူၤဖီကရၢၢ်ပိၢ်စၢ်တမ့ၢ်ဘၣ်. တဒ်သိးမီၤဆံၣ်သူၤဖီကရၢၢ်, အဝဲ ဆံၣ်လ့မံၤဖီကရၢၢ်တမ့ၢ်ဘၣ်နီၤ. အဃိသတးန့ၣ်န့ၣ် ဖီကရၢၢ်ဝဲန့ၣ်န့ၣ် ဘၣ်တၢ်တ့ထီၣ်တမ့ၢ်လၢဟီၣ်ခိၣ်မဲာ်ဖံးခိၣ်ဘၣ်, ဘၣ်တၢ်တ့အီၤလၢတၢ်ဖးဖီလီၤ. ဖဲန့ၣ်ဆၢကတီၢ်န့ၣ်န့ၣ် တ့ထီၣ်ဝဲလၢတၢ်ဖးဖီန့ၣ်န့ၣ် ဖီကရၢၢ်န့ၣ် အိၣ်ဒၣ်သၢကထၢ, ဒီးဖီကရၢၢ်တကထၢဒီးတကထၢန့ၣ်န့ၣ် အလဲၢ်န့ၣ်န့ၣ်မ့ၢ်ဝဲဒၣ်အပ့ၢ် 400 လီၤ. ဖီအိၣ်ဝဲအကလုာ်ကလုာ်ဒီး အလွဲၢ်အိၣ်ဝဲအါမံၤအါမျိၤဒီး လၢဖီသ့ၣ်တဖၣ်အဂီၢ် ထံပာ်ဖှိၣ်ထီၣ်အသးလၢတၢ်လီၢ်ဖးဒိၣ်, ဘၣ်တၢ်ဘှီအီၤလၢဖီကရၢၢ်အဖီခိၣ်ကတၢၢ်, ဒီးပကွၢ်လီၤကမၢကမၣ်ဒိၣ်မးလီၤ. လၢဖီကရၢၢ်အဖီခိၣ်န့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးထံပာ်ဖှိၣ်ထီၣ်သးတခါ, ထံန့ၣ်ယွၤလီၤဝဲဒၣ်, ဟဲယွၤလီၤဝဲဒၣ်, တ့ဒၣ်ဒီးထံကျိဟဲ ထံဟဲယွၤလီၤလၢဖီကရၢၢ်အဖီခိၣ်န့ၣ် ဃံဃံလၤလၤလီၤ. ဒီးပကွၢ်န့ၣ်န့ၣ် မ့ၢ်တၢ်လၢအလီၤကမၢကမၣ်ဒိၣ်မး ဒီပုၢ်ဝဲၢ်သ့ၣ်. မုၢ်မဆါတနံၤညါအံၤ ကီၢ်ဘၤဘူလိၣ် လီၤမၢ်ကွံာ်သနာ်က့ ဖီကရၢၢ်တခီအိၣ်ဒံးဒၣ်တုၤမုၢ်မဆါတနံၤအံၤလီၤ. ဒီပုၢ်ဝဲၢ်သ့ၣ်ဧၢ, တၢ်လၢ ကီၢ်ဘၤဘူလိၣ် ဝ့ၢ်ဘၤဘူလိၣ်န့ၣ်န့ၣ် တုၤလၢမုၢ်မဆါတနံၤညါတအိၣ်လၢၤဘၣ်. အတအိၣ်လၢၤဘၣ် လီၤမၢ်လံ. ဘၣ်ဆၣ်သနာ်က့န့ၣ်န့ၣ် မ့မ့ၢ်လၢဖီကရၢၢ်တခီအိၣ်ဒံးနၤ, လၢဖီကရၢၢ်လၢစီၤပၤနဘူၤကၤန့စၢ် တ့ထီၣ်န့ၢ်ဝဲဒၣ် အဝဲနီၢ်ပၤမုၣ်မံဒံယၤန့ၣ်, ဖီကရၢၢ်န့ၣ်တလီၤမၢ်ဘၣ်, ဖီကရၢၢ်န့ၣ်အိၣ်ဒၣ်သးလီၤ. မ့မ့ၢ်လၢဝ့ၢ်ဘၤဘူလိၣ်န့ၣ် လီၤမၢ်လံတအိၣ်လၢၤဘၣ်. ဘၣ်မနုၤအဃိသတးန့ၣ် ဝ့ၢ်ဘၤဘူလိၣ်န့ၣ်န့ၣ် မ့ၢ်ဝဲဒၣ်တၢ်အၢတၢ်သီအလီၢ်အကျဲဒီးပှၤ ဖဲန့ၣ် ပှၤအိၣ်ဖဲဝ့ၢ်ဘၤဘူလိၣ်အပူၤန့ၣ်န့ၣ် ပှၤတသ့ၣ်ညါထူသ့ၣ်ညါယွၤဘၣ်, ဒီးလဲၤသဒၣ်ယွၤဒီးမၤတၢ်အၢတၢ်သီမၤဖဲကစၢ်သးလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ကစၢ်ယွၤ စံၣ်ညီၣ်ဝဲဒၣ်လီၤ. ဒီးမ့ၣ်အူအီၣ်ကွံာ်ဝဲဒၣ်ဘၤဘူလိၣ်ဒီး, ဒီးမ့ၣ်အူဒီးကးဟဲလီၤအီၣ်ဝဲဒၣ်ဘၤဘူလိၣ်ဒီး ဘၤဘူလိၣ်န့ၣ်န့ၣ် ဟးဂီၤဝဲ, လီၤပှီၢ်ဝဲ, လီၤမၢ်ဝဲ, လီၤဘၢဝဲတုၤလၢမုၢ်မဆါတနံၤညါလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢအဖီကရၢၢ်န့ၣ်န့ၣ် တလီၤမၢ်ဒံးဘၣ် အိၣ်တုၤမုၢ်မဆါတနံၤညါလီၤ. မ့ၢ်လီၤန့ၣ်န့ၣ် ပကက့ၤကွၢ်ဝဲဒၣ်ဒီး ဖီကရၢၢ်ဘၣ်တၢ်သူၣ်ထီၣ်အီၤဒီး တၢ်အိၣ်အသးတဖၣ်အံၤန့ၣ် ကဲထီၣ်တၢ်လီၤကမၢကမၣ်လၢပှၤကူၣ်ဘၣ်ကူၣ်သ့ ခဲအံၤသ့ၣ်တဖၣ်အဂီၢ်လီၤ. လၢတၢ်န့ၣ်အဃိ ခဲအံၤလၢဟီၣ်ခိၣ်ဒီတဘ့ၣ် တၢ်လီၤကမၢကမၣ် လီၤဘီလီၤမုၢ်အိၣ်ဝဲနွံမံၤ, ဒီးလၢတၢ်နွံမံၤအကျါန့ၣ် ဖီကရၢၢ်အဝဲအံၤပာ်စ့ၢ်ကီးဝဲဒၣ်န့ၣ်လီၤ. ဟီၣ်ခိၣ်ဒီတဘ့ၣ်န့ၣ်န့ၣ် တၢ်လီၤကမၢကမၣ် တၢ်လၢအလီၤကမၢကမၣ် တဲဝဲဒၣ်နီၤ, အဝဲအိၣ်ဒၣ်နွံမံၤတဲဝဲဒၣ် လၢဟီၣ်ခိၣ်ဒီဖျၢၣ်န့ၣ်န့ၣ်, တၢ်လီၤကမၢကမၣ်နွံမံၤလၢပှၤကူၣ်ဘၣ်ကူၣ်သ့ဃုသ့ၣ်ညါဝဲဒၣ်တဘၣ်ဘၣ်. ဒီးပှၤကူၣ်ဘၣ်ကူၣ်သ့ပှၤလၢ အဝဲပညာရှင်ကြီးသ့ၣ်တဖၣ်န့ၣ်န့ၣ် ဃုသ့ၣ်ညါဒီး တသ့ၣ်ညါဝဲဒၣ်ဘၣ်. ဒီးကွၢ်န့ၣ်န့ၣ် လီၤကမၢကမၣ်ထူဆန်းဘၣ်အသုန့ၣ်န့ၣ် အိၣ်ဒၣ်နွံမံၤ, တၢ်နွံမံၤအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး ဖီကရၢၢ်လၢစီၤပၤနဘူၤကၤန့စၢ်တ့ထီၣ်ဝဲဒၣ်န့ၣ်လီၤ. ကဲ ဖီကရၢၢ်အဝဲအံၤ အိၣ်စီၤစုၤယံၤဒီး အံရၣ်အဝ့ၢ်, အဝ့ၢ်ခိၣ်အမံၤလၤ 60 တဲဝဲ, သုမ့ၢ်လဲၤဝဲဒၣ်လၢအံရၣ်ကီၢ်န့ၣ်န့ၣ်, သုမ့ၢ်လဲၤဒၣ်လၢကီၤလၤသူကီၢ်လၢမ့ၢ်အံရၣ်ကီၢ်န့ၣ်န့ၣ်, အံရၣ်ကီၢ်အဝ့ၢ်ခိၣ်န့ၣ်န့ၣ်, အံရၣ်ကီၢ်အဝ့ၢ်ခိၣ်န့ၣ်န့ၣ်, ဒီး ဝ့ၢ်ဘၤဘူလိၣ်န့ၣ်န့ၣ် နဘၣ်လဲၤဝဲဒၣ်န့ၣ်န့ၣ်, အဝဲအမံၤလၤ 60 အမိုင် 60, အမိုင် 60 န့ၣ်န့ၣ် နမ့ၢ်နီၣ်လၢကါန့ၣ်န့ၣ် ကဘၣ်သ့ၣ်သ့ၣ်ကဘၣ်နီၣ်ဘၣ်ကါတနၣ်ရံၣ်ဘျဲၣ်ဘျဲၣ်လီၤ. ပှၤလၢအနီၣ်ကါချ့န့ၣ်န့ၣ် တနၣ်ရံၣ်ဘျဲၣ်မး အိၣ်ဘၣ်နီၢ်ဆါဘၣ် တနၣ်ရံၣ်နီၢ်ဆါလီၤ. အဃိသတးန့ၣ်န့ၣ်န့ၣ် အိၣ်ဘူးဒၣ်ဒီးအံရၣ်အဝ့ၢ်ခိၣ် အပူၤကွံာ်အနံၣ် 10 န့ၣ်, ဖဲအပူၤကွံာ်အနံၣ် 10 န့ၣ် ကီၢ်အံရၣ်အသုးခိၣ်ကျၢၢ်, ကီၢ်ခိၣ်ကျၢၢ်လၢအမ့ၢ်ဝဲဒၣ် စၣ်ဒၣ်ဝူစ့န့ၣ် ကိးဖှိၣ်ဒၣ်သုးခိၣ်သုးနၢ်ဒီးပဒိၣ်ပပှၢ်တဖၣ်ဒီး တဲသကိးကတိၤသကိးတၢ်လၢ ပကဘှီထီၣ်မၤဂ့ၤထီၣ်က့ၤ ဖီကရၢအံၤဧါ, မ့တမ့ၢ် ပကနုာ်လီၤဒုးဝဲဒၣ် ကူးဝ့ၣ်အကီၢ်ဧါ. ပှၤတနီၤဟ့ၣ်ကူၣ်အီၤလၢ ပမ့ၢ်နုာ်လီၤဒုးကီၢ်ကူးဝ့ၣ်ဒုး တၢ်သံတၢ်ပှၢ်ကအိၣ်ခံခီယၢ်ခီ, တိၢ်ကလၢာ်စ့ကလၢာ်ဒီး တၢ်ဒုးန့ၣ်မ့ၢ်ပကနၢၤဧါပကစူဧါ. ပမ့ၢ်ဘှီထီၣ်မၤဂ့ၤထီၣ် ဖီကရၢတခါအံၤဒုး ဟီၣ်ခိၣ်ဒီတဘ့ၣ် ပှၤလၢအဟးကွၢ်ဃုထံကွၢ်ဃုကီၢ် ကရၢတကရၢကဟဲကွၢ်ကီ ဖီကရၢဒီး ကဟဲမံကဟဲအီၣ် ကဟဲဟးကွၢ်ဃုတၢ်ဒီး အိၣ်ကနုာ်လီၤအါအါဂီၢ်ဂီၢ်လီၤ. သုးခိၣ်သုးနၢ်ဒီးပဒိၣ်ပပှၢ်တနီၤ လၢအဟ့ၣ်ကူၣ်တၢ်ဒ်သိး ဖီကရၢကဘၣ်တၢ်မၤဂ့ၤထီၣ်အီၤန့ၣ် ဘၣ်တၢ်မၤသံကွံာ်အီၤခဲလၢာ်ဒီး ပှၤလၢအအိၣ်မူတ့ၢ်တဖၣ် နုာ်လီၤဒုးဝဲဒၣ်ကူးဝ့ၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် လၢအပူၤကွံာ်န့ၣ်န့ၣ် ဖဲစၣ်ဒၣ်ဝူစ့တချုးသံဒံးဘၣ် အံရၣ်အကီၢ်ခိၣ်လၢအမံၤမ့ၢ်လၢစၣ်ဒၣ်ဝူစ့ တချုးသံဒံးဘၣ်ဆၢကတီၢ်န့ၣ်န့ၣ် အဝဲတဲဝဲဒၣ် သုးခိၣ်သုးနၢ်ဒီးပဒိၣ်ပပှၢ်သ့ၣ်တဖၣ်န့ၣ်န့ၣ် လၢအတၢ် ပကဘၣ်ပကဘှီဂ့ၤထီၣ်က့ၤဝဲဒၣ် အဝဲဖီကရၢလၢအမ့ၢ်ဝဲဒၣ် ဖီကရၢလၢစီၤပၤနဘူၤကၤန့စၢ်တ့ထီၣ်ဝဲဒၣ်အံၤ အဝဲကမၤဂ့ၤထီၣ်ဝဲဒၣ်န့ၣ် ကဂ့ၤဧါ, မ့တမ့ၢ်ဃီန့ၣ် ကနုာ်လီၤဒုးဝဲဒၣ်ကူးဝ့ၣ်န့ၣ်ဧါ. ဖဲန့ၣ်ဆၢကတီၢ်န့ၣ် ဘၣ်ဒၣ်လၢ ကူးဝ့ၣ်ကီၢ်န့ၣ်န့ၣ် ခွဲထွက်ဝဲဒၣ်ဒီးအံရၣ် ဒီးဟဲက့ၤမၤသကိးဒၣ်ဒီးကီၢ်အမဲရကၤ ဒီးနုာ်လီၤဝဲဒၣ်လၢမဟာမိတ် အဖွဲ့လၢမ့ၢ်ဝဲဒၣ် NATO အဖွဲ့ လၢမဟာမိတ်အဖွဲ့ ဖဲန့ၣ်ဆၢကတီၢ်န့ၣ်န့ၣ် ခီဖျိသးလၢ အဝဲကူးဝ့ၣ်န့ၣ်န့ၣ် ဟဲက့ၤမၤသကိးဒၣ်ဒီးကီၢ်အမဲရကၤလၢမ့ၢ်ဝဲဒၣ်ဘီမုၢ်စၢဖှိၣ်ကရၢ ဒီးခွဲထွက်ဝဲဒၣ်သး ထုးလီၤဖးဝဲဒၣ်သးဒီး အဝဲအံရၣ်ကီၢ်အဃိသတးဒီး ဖဲန့ၣ်ဆၢကတီၢ်န့ၣ်န့ၣ် အဝဲအံရၣ်ကီၢ်လၢအမ့ၢ်ဒၣ်စၣ်ဒၣ်ဝူစ့န့ၣ်န့ၣ် သံကွၢ်ဝဲဒၣ်ပဒိၣ်ပပှၢ်ဒီးသုးခိၣ်သုးနၢ်သ့ၣ်တဖၣ်န့ၣ်န့ၣ် မ့ၢ်ပကဘၣ်တ့ထီၣ်ဝဲဖီကရၢ လၢစီၤပၤနဘူၤကၤန့စၢ်တ့ထီၣ်ဝဲဒၣ်အံၤဧါ, ပဘၣ်မၤဂ့ၤထီၣ်ကွံာ်ဧါ, မ့တမ့ၢ်န့ၣ် ပကဘၣ်နုာ်လီၤဒုးဝဲဒၣ်ကူးဝ့ၣ်အကီၢ်န့ၣ်ဧါ. ဖဲန့ၣ်ဆၢကတီၢ်န့ၣ်န့ၣ် အပဒိၣ်ပပှၢ်ဒီးသုးခိၣ်သုးနၢ်န့ၣ်တဲအီၤ ဒီး ပမ့ၢ်နုာ်လီၤဒုးဝဲဒၣ်ကူးဝ့ၣ်အကီၢ်န့ၣ်န့ၣ်န့ၣ် တၢ်သံတၢ်ပှၢ်န့ၣ် ကအိၣ်ဝဲခံကပၤလၢာ်, ဒီးတၢ်သံတၢ်ပှၢ်ကအိၣ်ထီၣ်က့ၤ, မ့ၢ်လီၤန့ၣ် တၢ်လၢာ်ဘူၣ်လၢာ်စ့အီၤဒီးကအါထီၣ်က့ၤ, ဒီး မ့ၢ်ပကနၢၤ ပဒုးကူးဝ့ၣ်ကနၢၤဧါ, မ့မ့ၢ်န့ၣ် ပကစူဧါ, ပတသ့ၣ်ညါဘၣ်. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပမ့ၢ်ဘှီဂ့ၤထီၣ်ဂ့ၤဝဲဒၣ်ဖီကရၢလၢမ့ၢ်ဝဲဒၣ် လၢစီၤပၤနဘူၤကၤန့စၢ်တ့ထီၣ်န့ၢ်ဝဲဒၣ်လၢနီၢ်ပၤမုၣ်မံဒံယၤအဂီၢ်န့ၣ်န့ၣ်, ဒီးပှၤတမှံၤမ့ၢ်ဂ့ၤ, ပှၤလၢဟးဃုကွၢ်ထံကီၢ်မ့ၢ်ဂ့ၤ, tourist ဖိမ့ၢ်ဂ့ၤ, ကဟဲဟးဒီးကကွၢ်ကီဝဲဒၣ်ဖီသ့ၣ်တဖၣ်ဒီးကဟဲနုာ်လီၤဟးထီၣ်န့ၣ်န့ၣ်, ဖဲန့ၣ်န့ၣ် ပကန့ၢ်ဘၣ်ဒီးကျိၣ်ဒီးစ့လီၤ. ဖဲန့ၣ်ဆၢကတီၢ်န့ၣ်န့ၣ်, ဖဲန့ၣ်ဆၢကတီၢ်န့ၣ်န့ၣ် စၣ်ဒၣ်ဝူစ့န့ၣ်န့ၣ် ကနၣ်ဝဲတမုာ်ဘၣ်အဃိ ထုးထီၣ်မၤသံကွံာ်ဝဲဒၣ် အပဒိၣ်ပပှၢ်လၢအတဲတၢ်လၢကဘှီထီၣ်ဝဲဒၣ် အဝဲဖီကရၢ, ဒီး အသုးခိၣ်သုးနၢ်လၢကဘှီထီၣ်ဖီကရၢသ့ၣ်တဖၣ်န့ၣ်န့ၣ် ဝဲထုးထီၣ်ဒီးမၤသံကွံာ်ဝဲခဲလၢာ်ဒီး အဝဲနုာ်လီၤဒုးဝဲဒၣ်ကူးဝ့ၣ်အကီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် ဖဲအံရၣ်နုာ်လီၤဒုးဝဲဒၣ်ကူးဝ့ၣ်အကီၢ်န့ၣ်န့ၣ် နုာ်လီၤဒုးဝဲဒၣ်န့ၣ်န့ၣ် တကၠိၢ်ဖိလီၤ. ဒီးအဝဲသ့ဝဲဒၣ်အံရၣ်အဝဲကူးဝ့ၣ်ကီၢ်ဒီဘ့ၣ်လီၤ. သ့ဝဲဒၣ်ကူးဝ့ၣ်ကီၢ်ဒီဘ့ၣ်ဆၢကတီၢ်န့ၣ်န့ၣ် ဖဲန့ၣ်ဆၢကတီၢ်န့ၣ်န့ၣ် ကီၢ်အမဲရကၤ တဲအီၤလၢက့ၤဂုၤက့ၤနလီၢ်ခံ ဒီးဟ့ၣ်လီၤက့ၤဝဲဒၣ်ကူးဝ့ၣ်အကီၢ်, ခီဖျိလၢကူးဝ့ၣ်န့ၣ်နုာ်လီၤဝဲဒၣ်လၢ မဟာမိတ်အဖွဲ့လၢအမဲရကၤတၢ်ကရၢကရိအဃိသတးလီၤ. အဝဲမၢဝဲဒၣ်အံရၣ် က့ၤဂုၤက့ၤအလီၢ်ခံဒီး အံရၣ်န့ၣ်န့ၣ် တက့ၤဂုၤက့ၤအလီၢ်ခံဘၣ်အဃိ, ဒီး ဖဲန့ၣ်ဆၢကတီၢ်န့ၣ်န့ၣ် အဝဲ အမဲရကၤ ပာ်ဖှိၣ်ဝဲဒၣ်သးထံကီၢ်န့ၣ် ပာ်ဝဲဒၣ်တဘျုးဘ့ၣ်နီၤ, ပာ်ဝဲဒၣ်ထံကီၢ်န့ၣ်န့ၣ် ခဲလၢာ်န့ၣ် 21 ဘ့ၣ်, ဒီးဝးလီၤဒုးဒၣ်အံရၣ်ကီၢ်ဖဲန့ၣ်တဘျီဃီ, ဝးလီၤဒုးအံရၣ်လၢအိၣ်ဝဲဒၣ်လၢကူးဝ့ၣ်ကီၢ်န့ၣ် ဝးလီၤဒုးဝဲတဘျီဃီန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်န့ၣ် အံရၣ်န့ၣ်က့ၤဂုၤက့ၤဝဲဒၣ်အခံလၢအကစၢ်ကီၢ်ပူၤလၢအံရၣ်ကီၢ်ပူၤလီၤ. ဖဲဝဲက့ၤဂုၤက့ၤဝဲဒၣ်အခံလၢအံရၣ်ကီၢ်ပူၤဆၢကတီၢ်န့ၣ်န့ၣ် အမဲရကၤကနုာ်လီၤဒုးဝဲဒၣ် အံရၣ်တဘျီဃီန့ၣ်န့ၣ် အံရၣ်န့ၣ်န့ၣ်န့ၣ် အဝဲဖီၣ်သဲၣ်ဖးဒၣ်ယံနၤကၠီ အဝဲရ့ၣ်နီၣ်အကျိ, ဘျီန့ၣ် ဒွဲၣ်ထီၣ်ဝဲတဘျီဃီန့ၣ် ပျၢ်လီၤလၢပီၣ်လဲၣ်ပူၤ, ဖဲန့ၣ်န့ၣ်န့ၣ် အဝဲန့ၣ် မ့ၣ်အူကဲၤဒၣ်လၢပီၣ်လဲၣ်ပူၤန့ၣ် 6 လါ, ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်အဝဲန့ၣ်န့ၣ် ဖဲန့ၣ်ဒီးမ့ၣ်အူခုၣ်ထီၣ်ဝဲအဃိသတးန့ၣ် ကဘီယူၤလဲၤတသ့လၢၤဘၣ်အဃိန့ၣ်န့ၣ် တၢ်ဒုးန့ၣ် ပတုာ်ဝဲဒၣ်အသးဖဲန့ၣ်န့ၣ်လီၤ. ဒီပုၢ်ဝဲၢ်သ့ၣ်, ကဲ ပကက့ၤကွၢ်ကဒါလၢညါတပတီၢ်ကဒီး လၢဝ့ၢ်ဘၤဘူလိၣ်အခၢၣ်သးန့ၣ်န့ၣ် တၢ်သူၣ်ထီၣ်ဖးဒိၣ်အိၣ်ဝဲတဘျုးဖျၢၣ် လၢတၢ်ပာ်ဖှိၣ်သး တၢ်ပာ်ဖှိၣ်ဃာ်ဘုဧိၤဟုဧိၤဒီး တၢ်အီၣ်တၢ်အီတဖၣ် လၢပှၤထံဖိကီၢ်ဖိကအီၣ်အဂီၢ်လၢအနံၣ် 10 အဂီၢ်လီၤ. အဂ့ၢ်ဒ်လဲၣ်, ဒုၣ်ဒါလၢထံဂၤကီၢ်ဂၤ မ့ၢ်ပာ်လီၤအသးလၢကဟဲဒုးဝ့ၢ်ဘၤဘူလိၣ်ဒီး ဝ့ၢ်ခိၣ်ဒူအတြဲၤဖးဒိၣ်ကဘၣ်တၢ်ကးတံာ်ဃာ်အီၤ, ဒီးပှၤထံဖိကီၢ်ဖိတဖၣ် သုတသၣ်ဝံၤလီၤဒိတဂ့ၤဒီး လၢပှၤထံဖိကီၢ်ဖိခဲလၢာ် ကအီၣ်တၢ်လၢအနံၣ် 10 အတီၢ်ပူၤအဂီၢ်န့ၣ် တၢ်အီၣ်တၢ်အီဘၣ်တၢ်ပာ်ဖှိၣ်ထီၣ်ဝဲန့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် ဒီပုၢ်ဝဲၢ်သ့ၣ်, ဝ့ၢ်ဘၤဘူလိၣ်အပူၤန့ၣ်န့ၣ် စီၤပၤနဘူၤကၤန့စၢ်န့ၣ် တ့ထီၣ်ဝဲဒၣ်တၢ်သူၣ်ထီၣ်န့ၣ် ဖဲန့ၣ် အိၣ်ဒၣ်တဘျုးဖျၢၣ်ညါ, ဒီးပာ်ဖှိၣ်ဝဲဒၣ်တၢ်အီၣ်တၢ်အီဘုဖိဟုဖိသ့ၣ်တဖၣ်, ဒ်သိးလၢ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ မ့ၢ်ဟဲဒုးဝဲဒၣ်ဝ့ၢ်ဘၤဘူလိၣ်န့ၣ်န့ၣ်, ခီဖျိသးလၢပှၤမ့ၢ်ဟဲဒုးဝ့ၢ်ဘၤဘူလိၣ်လီၤန့ၣ် ပဲတြီဖးဒိၣ်န့ၣ်န့ၣ် ကကးပ့ၤတံာ်ဃာ်အသး, ဒီးပှၤထံဖိကီၢ်ဖိန့ၣ် ဟးထီၣ်လၢတၢ်ချၢတန့ၢ်ဘၣ်, ဒီးပှၤထံဖိကီၢ်ဖိသ့ၣ်တဖၣ် ကအီၣ်ဝဲဒၣ် ကအီၣ်ဘၣ်အီဘၣ်ဝဲ တၢ်အီၣ်တၢ်အီဒီးသုတသၣ်ဝံၤလီၤဒိတဂ့ၤအဂီၢ်န့ၣ်န့ၣ် ကတီၤပာ်ဝဲဒၣ်လၢ တၢ်အီၣ်တၢ်အီလၢအနံၣ် 10 အဂီၢ် လၢအထံဖိကီၢ်ဖိကအီၣ်ဘၣ်ဒၣ်အဂီၢ်န့ၣ်လီၤ. အဃိသတးန့ၣ်န့ၣ် ပက့ၤကွၢ်ကဒါဒီး အဃိသတးန့ၣ်န့ၣ် တၢ်မၤအသးအဝဲအံၤန့ၣ် ပနာ်ဘၣ်ကသ့ဧါ. ပသးမ့ၢ်ဒ့ဒီတခီ သ့ၣ်နီၣ်ထီၣ်ကီၢ်အဲၤကူပတူးအစီၤပၤဖၤရိၤ မၢစီၤယိၤသးထၢဖှိၣ်ပာ်ဖှိၣ်တၢ်အီၣ်လၢ ကီၢ်ဒီတဘ့ၣ်အဂီၢ် တၢ်အီၣ်တၢ်အီလၢ 7 နံၣ်အဂီၢ်, လံာ်စီဆှံအတၢ်ကွဲးအသးအံၤ ပကဘၣ်နာ်အီၤ, ပကဘၣ်နာ်ဒီးပသးတဘၣ်ဒ့ဒီလၢကီၢ်ဘၤဘူလိၣ်အတၢ်အီၣ်တၢ်အီလၢ အပာ်ဖှိၣ်ထီၣ်အသးလၢအနံၣ် 10 အဂီၢ်ဘၣ်. ဘၣ်မနုၤလဲၣ် ပှၤတနီၤနီၤန့ၣ် တနာ်ဒၣ်ဘၣ်. ကတဲဝဲဒီးဝ့ၢ်ဘၤဘူလိၣ် စီၤပၤနဘူၤကၤန့စၢ် ပာ်ဖှိၣ်ဝဲတၢ်အီၣ်တၢ်အီလၢအထံဖိကီၢ်ဖိ, အထံဖိကီၢ်ဖိအိၣ်ဒီဒူၣ်ဒီး လၢကအီၣ်တၢ်အဂီၢ်န့ၣ် အနံၣ် 10 အဂီၢ်န့ၣ် မ့ၢ်မ့ၢ်ယၤတမ့ၢ်ဘၣ် သးဒ့ဒီဝဲ. ကဲသုသးမ့ၢ်ဒ့ဒီတခီန့ၣ်န့ၣ် က့ၤကွၢ်ဒၣ်ဖဲလံာ်စီဆှံပူၤဖဲတဘျီအခါ စီၤပၤဖၤရိၤ စီၤပၤဖၤရိၤန့ၣ်န့ၣ် မၢဝဲဒၣ် စီၤယိၤသးထၢဖှိၣ်ဝဲတၢ်အီၣ်တၢ်အီလၢ 7 နံၣ်အဂီၢ်လၢ အဝဲအထံလီၢ်ကီၢ်ပူၤ လၢ ကီၢ်အဲၤကူပတူးအပူၤန့ၣ်န့ၣ်, ဖဲန့ၣ်ဆၢကတီၢ်န့ၣ်န့ၣ် ဘၣ်လၢ တၢ်အီၣ်ကဃံးဒီးတၢ်သၣ်ဝံၤလီၤဒိကအိၣ်ဒီးဆၢကတီၢ်န့ၣ်န့ၣ် စီၤပၤဖၤရိၤမၢဝဲဒၣ် စီၤယိၤသးပာ်ဖှိၣ်ဝဲဒၣ် တၢ်အီၣ်တၢ်အီဘုဖိဟုဖိလၢ ထံဖိကီၢ်ဖိကအီၣ်ဘၣ်ဝဲဒၣ်န့ၣ် 7 နံၣ်အဂီၢ်န့ၣ်လီၤ. အဃိသတးန့ၣ်န့ၣ် ပမ့ၢ်က့ၤကွၢ်လၢဝဲန့ၣ်န့ၣ်န့ၣ် မ့ၢ်တၢ်လီၤကမၢကမၣ်တခါဒီး စီၤပၤနဘူၤကၤန့စၢ်စ့ၢ်ကီးန့ၣ်န့ၣ် တ့ထီၣ်ဝဲဒၣ်တၢ်သူၣ်ထီၣ်တဘျုးဖျၢၣ်လၢပာ်ဖှိၣ်ဝဲတၢ်အီၣ်တၢ်အီလၢအထံဖိကီၢ်ဖိကအီၣ်ဝဲ ဒ်သိးလၢပှၤမ့ၢ်ဟဲဒုးအီၤန့ၣ်န့ၣ် အနံၣ် 10 တီၢ်ပူၤန့ၣ် ကအီၣ်ဘၣ်ဝဲဒၣ်အဂီၢ်န့ၣ်လီၤ. ကဲ ဆၢကတီၢ်ခါဒ်တဝံၤဒံးဘၣ် ဒီးပကပာ်ပတုာ်ဆိဘၣ်စၢၤဖဲအံၤလီၤ. ပတၢ်မၤလိတဂီၤညါအံၤလၢဝ့ၢ်ဘၤဘူလိၣ်အဂ့ၢ်, ဒီးပှၤလၢကိးလီၤသးလၢပှၤခရံာ်ဖိသ့ၣ်တဖၣ် လၢအဖးဘၣ်လံာ်စီဆှံသ့ၣ်တဖၣ်, ဒီးလၢအနၢ်ပၢၢ်လံာ်စီဆှံသ့ၣ်တဖၣ်, ဒီးလၢအနၢ်ဟူဘၣ်ဝဲဒၣ်ဝ့ၢ်ဘၤဘူလိၣ်အဂ့ၢ်သ့ၣ်တဖၣ်, ဝ့ၢ်ဘၤဘူလိၣ်န့ၣ်န့ၣ် အဒိၣ်အထီထဲလဲၣ်ဒီးအတီၢ်ထဲလဲၣ် အကနူၤအိၣ်ထဲလဲၣ်, ဒီးတၢ်ပၢတၢ်ပြးဒ်လဲၣ်န့ၣ်န့ၣ် ခါအံၤစီၤကပီၤလဲၤလဲၤတဲကပျးဝံၤသုတပတီၢ်လံ. ဒီး ခဲမုၢ်ဆ့ၣ်န့ၣ်န့ၣ် ပကလဲၤဒီးလၢအသီတပတီၢ်, ပကဘၣ်လဲၤဝဲဒၣ်တပတီၢ်ဘၣ်တပတီၢ် အိၣ်ဒၣ်ဖးအါညါလီၤ. အိၣ်ဒီးဖးအါကံၣ်, ဒီးပကဘၣ်လဲၤဝဲဒၣ်တပတီၢ်တပတီၢ်တုၤလၢအကတၢၢ်, ဒီးမ်နသုကနုာ်လီၤဟဲကနၣ်သကိး, ဒီးသုကန့ၢ်ဘၣ်ဝဲဒၣ် တၢ်ဘျုးတၢ်ဖှိၣ်မ့ၢ်ဂ့ၤ ဘူးသူတၢ်မ့ၢ်ဂ့ၤဒီး တၢ်သ့ၣ်ညါနၢ်ပၢၢ်ကအါထီၣ်လၢနသုဂီၢ်ဖးအါညါ, ဒီးပကွဲမုာ်ဘၣ်သုလၢသုကနုာ်လီၤကနၣ်န့ၣ်လီၤ. ဒီးခဲမုၢ်ဆ့ၣ်န့ၣ်န့ၣ် ပကတဲလီၤကဒါဒီးလၢအသီတဝီဖဲ ဒၤနံးယ့လးအဆၢဒိၣ် 4 အဆၢဖိ 28 တုၤလၢ 33, စီၤပၤအတၢ်ပာ်ဒိၣ်ပာ်ထီအသး ခဲမုၢ်ဆ့ၣ်န့ၣ်န့ၣ် ပကမၤလိဝဲဒၣ် ဒၤနံးယ့လးအဆၢဒိၣ် 4 အဆၢဖိ 28 တုၤလၢ 33, စီၤပၤအတၢ်ပာ်ဒိၣ်ပာ်ထီအသး, စီၤပၤနဘူၤကၤန့စၢ်န့ၣ်န့ၣ် ခီဖျိသးလၢအထံအကီၢ်ဂ့ၤဒီး လဲၤထီၣ်လဲၤထီဒီးဝ့ၢ်ဂ့ၤအဃိသတးန့ၣ်န့ၣ် အဝဲအိၣ်ဒီးတၢ်ပာ်ဒိၣ်ပာ်ထီသးန့ၣ်န့ၣ် ခဲကီၢ်န့ၣ်န့ၣ် ကတုၤလၢတၢ်ဟးဂီၤလၢကျဲဒ်လဲၣ်န့ၣ် ပကက့ၤခိးကနၣ်ဒီး လၢခဲမုၢ်ဆ့ၣ်တဘျီကဒီး ဒီးပကချံးနီၣ်ဃာ်အီၤဖဲတၢ်လီၢ်တစဲးဖိ အဃိသတးန့ၣ်န့ၣ် ပကမၤလိအီၤတဘျီတစဲးဘျီစဲးလီၤ ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ်န့ၣ် ပှၤလၢအဒိကနၣ်ဝဲဒၣ် အဝဲတၢ်စံၣ်တဲၤတဲလီၤ ယွၤကလုၢ်ကထါဒီးဝ့ၢ်ဘၤဘူလိၣ်လၢမုၢ်တဂီၤညါအံၤ ကိးဒံနီၢ်ဂၤဒဲး မ်ယွၤလၢအမူဝဲတဂၤကဆိၣ်ဂ့ၤသု ကလဲၤတၢ်ဒီးသုဒီး သုဟံၣ်ဖိဃီဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပူၤဒုၣ်ပူၤဒါကိးဂၤဒဲးတက့ၢ်. မ့ၢ်ယၤစီၤကပီၤလဲၣ်လၢတၢ်ဆၢဂ့ၤဆၢဝါသုလၢမုၢ်တဂီၤညါလီၤ. တၢ်ဘျုးဒိၣ်မးလီၤ.